ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တဟါညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီး အဝဲကဖုၣ်လီၤဒီးသနာ်က့ ကအိၣ်ဝဲဒၣ်တၢ်ပဲာ်ထံနီၤဖးတဆံးတက့ၢ်မ့ၢ်နီၤ. တၢ်ပဲာ်ထံနီၤဖးဒီးကမ့ၢ်ဝဲဒၣ်နီၢ်တဂၤတၢ်ပဲာ်ထံနီၤဖးနီၤ လၢပကဟ့ၣ်ထီၣ်ဝဲ, ဒီးတၢ်ကစီၣ်ဒီးတၢတၢတခါဒီး ကလဲၤဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤလၢအဘၣ်ထွဲဘၣ်ဃးဝဲဒၣ်ဒီး မဟါက ဘၣ်ထွဲဘၣ်ဃးဝဲဒၣ်သုးက့ဃု တၢ်ကစီၣ်လၢမ့ၢ်ဝဲဒၣ်ဃိၣ်သၢဖျၢၣ်တၢ်ပၢဟီၣ်ကဝီၤမ့ၢ်နီၤ, လၢပသ့ၣ်ညါဝဲဒၣ်လၢ KTLA ဒီး KNLA အသုးပာ်ဖှိၣ်လၢအထီၣ်မၤန့ၢ်ဝဲသုးမီၤစိရိၤသုးကလၢၤတၢ်လီၢ်ခံဖျၢၣ်, ဒီးခဲတနံၤညါအံၤစ့ၢ်ကီးမၤန့ၢ်ဝဲဒၣ်ခဲလၢာ်ခဲဆ့သၢဖျၢၣ်လၢာ်လံ, ဒီးတၢ်ဂ့ၢ်တၢ်ကျိၤပိာ်ထွဲထီၣ်က့ၤအခံဂ့ၢ်ကျိၤတဆံးတက့ၢ်, ဒီးတၢ်ဂ့ၢ်တၢ်ကျိၤခံဂၤတခါဒ်န့ၣ် ဘၣ်ထွဲဘၣ်ဃးလၢ ပသ့ၣ်ညါစ့ၢ်ကီးဝဲဒၣ်လၢမ့ၢ်ဝဲဒၣ်ကီၢ်ပယီၤမၤန့ၢ်တၢ်သဘျ့လၢကီၢ်အဲကလံးစုပူၤဝံၤအလီၢ်ခံ, ပသ့ၣ်ညါဝဲဒၣ်လၢအဝဲဒၣ် အဝဲ ဟ့ၣ်လၤဟ့ၣ်ကပီၤစ့ၢ်ကီးဝဲဒၣ် ပဝဲဒၣ်ပှၤလၢဒိးန့ၢ်ဘၣ်ခိၣ်ဖးသ့ၣ်တဖၣ်မ့ၢ်နီၤ, ပှၤလၢအလီၤဒိသၣ်ဝံၤ လၢတအီၣ်ဘၣ်တအီဘၣ်သ့ၣ်တဖၣ်ဒီး လၢလဲၤမၤသကိးတၢ်သုးမီၤစိရိၤ လၢဒိးန့ၢ်ဘၣ်တၢ်လၤကပီၤသ့ၣ်တဖၣ်ဒီး အဝဲအဲၣ်ဒိးတဲလၢအဂ့ၢ်တဆံးတက့ၢ်မ့ၢ်နီၤ. အဃိဒၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ပကလဲၤဒီးခီၣ်ထံးတစဲးမ့ၢ်နီၤ, ဒီးပကစးထီၣ်ဝဲဒၣ်လၢတၢ်ဂ့ၢ်တၢ်ကျိၤ ဒီးခီၣ်ထံးလၢတၢ်ကဲထီၣ်သးလၢဘၣ်ဃးလၢသုးက့ဃုတၢ်ဂ့ၢ်တၢ်ကျိၤတခါန့ၣ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ. ဒီးလါ January ထီၣ်ဝဲဒၣ် 3 သီ 2023 အနံၤမ့ၢ်နီၤ, အဝဲတၢ်ကစီၣ်န့ၣ်အီၤဒ်န့ၣ် အဝဲယဟံးန့ၢ်ဝဲဒၣ်လၢ အဝဲဒၣ် People's အဝဲ ဧရာဝတီ အတၢ်ကစီၣ်ကွဲးလီၤလိၤလိၤလီၤမ့ၢ်နီၤ. ဒီးကီၢ်သူလ့ၤတၢ်ပၢဟီၣ်ကဝီၤဒူပျၢ်ယၤကီၢ်ရ့ၣ်မ့ၢ်နီၤ, ဝီၢ်ရီကီၢ်ဆၣ်မ့ၢ်နီၤ, ဝ့ၢ်ရီကီၢ်ဆၣ် ဝီၢ်ရီကီၢ်ဆၣ် ဃိၣ်သၢဖျၢၣ်တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် BGF စခန်းတဖၣ်လၢ KTLA ဒီး KNLA ဒီးသိၣ်မှံၤသုးလၢအဂၤသ့ၣ်တဖၣ်ပာ်ဖှိၣ် ကညီဖီၣ်စုကဝဲၤလၢအဒူၣ်သ့ၣ်တဖၣ်လၢပာ်ဖှိၣ် လဲၤထီၣ်သကိးဝဲဒၣ် တၢ်လီၢ်အဘျီဝဲအံၤန့ၣ် အဝဲဒၣ်ပသ့ၣ်ညါဘၣ်ဝဲဒၣ်တနံၤဖဲမုၢ်ထူၣ်ဒၣ်လဲာ်အဆၢကတီၢ်န့ၣ် တၢ်ဒုးန့ၣ်စဲးကဲထီၣ် အဝဲစဲးကဲထီၣ်ဝဲရုၢ်ရုၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲအီၤဒ်န့ၣ် မ့ၢ်ဝဲဒၣ်ဒ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ, ဃိၣ်သၢဖျၢၣ်တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်နီၤ အဝဲကိးပယီၤကိးလၢ တွၣ်စွါသဝီ ဒီးကညီဖိကိးလၢလ့နီၣ်သဝီမ့ၢ်နီၤ, ဒီးယသးခုစံးဘျုးဘၣ်စ့ၢ်ကီး ဒီပုၢ်ဒီဝဲၢ်လၢမဟါကၢန့ၣ် အဝဲသ့ၣ်ကွဲးန့ၢ်က့ၤယၤလၢ comment ဒီးယမၤနီၣ်မၤဃါမ့ၢ်နီၤ, ကိးလၢလ့နီၣ်သဝီ. အဃိန့ၣ်ဂ့ၤလီၤမ့ၢ်နီၤ ဒီပုၢ်ဒီဝဲၢ် ဘၣ်မနုၤဃိလဲၣ် တၢ်သ့ၣ်တဖၣ်အံၤန့ၣ် ပဘၣ်က့ၤကိးလၢပကညီကျိာ်, ပမ့ၢ်တကိးလၢပကညီကျိာ်န့ၣ် လီၤဘၢလီၤရၢၢ်ဝဲလီၤမၢ်လီၤမ့ၢ်နီၤ, ဒီးအဝဲ လၢတွၣ်စွါသဝီ လၢမ့ၢ်လ့နီၣ်သဝီနီၤ လၢအအိၣ်သူၣ်လီၤသးလၢဃိၣ်သၢဖျၢၣ်တၢ်ပၢဟီၣ်ကဝီၤဖဲန့ၣ် လၢသုးက့ဃုတၢ်ပၢနီၤ, ဒီးသုးမီၤစိရိၤအစုဒုၣ်စုတီၤဖီလာ် BGF အဝဲသုးမီၤစိရိၤအစခန်းသၢဖျၢၣ် လၢအမ့ၢ်ဝဲဒၣ် ပျူဟၤကိနီၤ, KNLA KTLA ထီၣ်မၤန့ၢ်ဝဲဒၣ်ကဒီးန့ၣ်လီၤ. ခီဖျိတၢ်ထီၣ်မၤန့ၢ်ဝဲဒၣ်ခဲလၢာ်လံ စခန်းသၢဖျၢၣ်လၢာ်နီၤ, KTLA ဒီး KNLA ထီၣ်မၤန့ၢ်ဝဲဒၣ်ခဲလၢာ်န့ၣ်လီၤ. ဒီးတၢ်ဒုးဖဲတၢ်လီၢ်ဖဲန့ၣ် ဒီးတၢ်ဒုးဖဲတၢ်လီၢ်ဖဲန့ၣ်နီၤ တၢ်ဆၢကတီၢ်ဒုးယံာ်ဝဲဒၣ်ခဲလၢာ်ခဲဆ့န့ၣ် 4 သီပှဲၤထီၣ်ဝဲဒၣ်အဂ့ၢ်န့ၣ်လီၤ. ဒီးလ့နီၣ်သဝီ BGF စခန်းခံဖျၢၣ် ဘၣ်တၢ်ထီၣ်မၤန့ၢ်ဝဲဒၣ်ဖဲအပူၤကွံာ်မဟါကတသီ ဒီးမဟါကတနံၤ ဒီးတနံၤဒီးဖဲမုၢ်ထူၣ်အဆၢကတီၢ်န့ၣ် KTLA လၢအမ့ၢ်ဝဲဒၣ် Lion Battalion Commando လၢအမ့ၢ်ဝဲဒၣ် သုးခိၣ်အဲၣ်စ့ဝါတီခိၣ်ရိၣ်မဲဝဲဒၣ် ဒီးအဝဲကတိၤစံးဘၣ်ဝဲဒၣ် ဧရာဝတီ တၢ်ဂ့ၢ်တၢ်ကျိၤလၢတၢ်သံကွၢ်လၢတၢ်ကွဲးအဖီခိၣ်ဖဲအံၤမ့ၢ်နီၤ, ဒီးတဲဝဲဒၣ်လၢတနံၤညါဒီးထီၣ်မၤန့ၢ်ဝဲဒၣ်စခန်းန့ၣ် ခဲလၢာ်ခဲဆ့န့ၣ် သၢဖျၢၣ်လၢာ်လၢာ်လံမ့ၢ်နီၤ. သနာ်က့ဒီး တၢ်ဒုးန့ၣ်စးထီၣ်ကဲထီၣ်ဝဲဒၣ်လၢ အဝဲဒၣ် လါ December 31 သီ ဟါလီၤခီ 2022 ဒီးတုၤဃီၤဝဲဒၣ်ဆူလါ အဝဲ January ထီၣ်ဝဲဒၣ် 3 သီ 2023 အနံၤန့ၣ်လီၤ. တၢ်ဒုးခဲလၢာ်ခဲဆ့န့ၣ် 4 သီပာ်လီၤမ့ၢ်နီၤ. ဒီးလၢတၢ်န့ၣ်အဃိန့ၣ် လၢတၢ်ဒုးဘျီဝဲအံၤန့ၣ် အဝဲဒၣ်ခီဖျိလၢကညီသုးပာ်ဖှိၣ်အခီပညီန့ၣ် KNLA KTLA ဒီးအဝဲ ကညီသုးဖီၣ်စုကဝဲၤလၢ အဝဲလၢအဟဲပာ်ဖှိၣ်ဃုာ်သးလၢဘျီဝဲလၢထီၣ်ခးဝဲသုးမီၤစိရိၤအသုးကလၢၤတၢ်လီၢ်လၢအမ့ၢ်ဝဲ BGF စခန်းဒီး အဝဲဒၣ် သုးမီၤစိရိၤစခန်း ပျူဟၤကိန့ၣ် ခီဖျိလၢတၢ်ဂုာ်ကျဲးစၢးသကိး ဂုၤဂ့ၤဝဲအဃိသတးဒီး တၢ်ဒုးအတီၢ်ပူၤန့ၣ် ခီဖျိလၢသုးမီၤစိရိၤန့ၣ် ဟဲခးလီၤစ့ၢ်ကီး ကျိဖးဒိၣ် ဟဲခးလီၤတၢ်လၢကဘီယူၤစ့ၢ်ကီးအိၣ်ဝဲဒၣ်ဘျီ 20 ဃၣ်ဃၣ် အါန့ၢ်ဘျီ 20 ဒီးတကးဘၣ်အမဲာ်ညါန့ၣ် ခံခီခံကပၤလၢာ်န့ၣ် တၢ်သံတၢ်ပှၢ်အိၣ်ဝဲဒၣ်န့ၣ်လီၤ. မ့မ့ၢ်လၢ ပကညီသုးပာ်ဖှိၣ်တကပၤဒီး လီၤတံၢ်လီၤဆဲးန့ၣ် မ့မ့ၢ်လၢ Lion Battalion ကျိၤလၢသုးခိၣ်အဲၣ်စ့ဝါဒီးသံဝဲဒၣ်တဂၤ, ဒီးမ့မ့ၢ်လၢ အဝဲသုးလၢအဂၤ KNLA မ့ၢ်ဂ့ၤ သိၣ်မှံၤသုးမ့ၢ်ဂ့ၤ လၢကညီဖီၣ်စုကဝဲၤဃၣ်ဃၣ်န့ၣ် ယဲၢ်ဂၤ, ခဲလၢာ်ခဲဆ့န့ၣ် ကညီဖီၣ်စုကဝဲၤလၢဟ့ၣ်လီၤသးသမူဖဲဘျီဝဲန့ၣ် အိၣ်ဝဲဒၣ်ခဲလၢာ်ဃုဂၤ, ဒီးတၢ်ဂ့ၢ်ဝဲန့ၣ် အဖီခိၣ်ဒီးဘၣ်ဒိဘၣ်ထံးအိၣ်ဝဲတဆံးတက့ၢ်, ဒီးတနံၤညါအံၤန့ၣ် ပျူဟၤကိစ့ၢ်ကီးလီၤက့ၤဝဲဒၣ်လၢာ်လံနီၤ, ဘၣ်တၢ်ထီၣ်ဝဲန့ၢ်မၤန့ၢ်ဝဲဒၣ်ခဲလၢာ်လံန့ၣ် အဝဲဒၣ်မ့ၢ်ဝဲဒၣ် Lion Battalion အသုးကျိၤခိၣ်အတၢ်ပာ်ဖျါဝဲဒၣ်န့ၣ်လီၤ. ဒီးတၢ်ကစီၣ်ခံဂၤတခါလၢတၢ်ဘၣ်ထွဲဘၣ်ဃးအီၤဒ်န့ၣ် ဒီပုၢ်ဒီဝဲၢ်ဒ်အံၤမ့ၢ်နီၤ, ဒီးမ့မ့ၢ်လၢသုးက့ယဲၢ်တကပၤဒီး ပသ့ၣ်ညါလံမ့ၢ်နီၤ, တနံၤညါဒီး အဝဲထုးထီၣ်ဘိးဘၣ်ရၤလီၤကဒီးဝဲလံာ်ခံဘ့ၣ်တဘ့ၣ်နီၤ, စးထီၣ်ဖဲလါ January ထီၣ်တုၤအသီ 10 န့ၣ် ကမ့ၢ်ဝဲလံာ်လၢထုးထီၣ်ဝဲလီၢ်ခံကတၢၢ်ဒီး ဒီပုၢ်ဒီဝဲၢ်တနီၤနီၤဖးလီၤလံ သ့ၣ်ညါထွဲတၢ်ဂ့ၢ်ဝဲအိၣ်လံ, ဒီးအဝဲဒၣ် ပှၤနီၤဟးထီၣ်ဝဲဘၣ်ထွဲဘၣ်ဃးလၢပှၤလၢ အမၤသကိးတၢ်ဒီးသုးမီၤစိရိၤမ့ၢ်ဂ့ၤ အကဲဝဲကရူၢ်ခိၣ်ကရူၢ်နၢ်လၢအမၤတၢ်လၢဘၣ်ထွဲဘၣ်ဃးဒီးသုးမီၤစိရိၤတၢ်ပၢတၢ်ပြးခဲလၢာ်န့ၣ် မ်အဝဲသ့ၣ်ကဟးထီၣ်က့ၤလၢတၢ်ကရၢကရိဝဲန့ၣ် အပူၤမ့ၢ်ဂ့ၤ ဒီးကသုးသဒၢက့ၤအသးလၢတၢ်လီၢ်ဂၤ, ဒီးမ့ၢ်တထုး မ့ၢ်တဟးထီၣ်က့ၤလၢသုးမီၤစိရိၤတၢ်ကရၢကရိ အတၢ်ဖံးတၢ်မၤ အဖီလာ်ဘၣ်သနာ်က့န့ၣ် ကဘၣ်ဟးထီၣ်ဝံၤလၢအချ့ ကဘၣ်သုးက့ၤသးခဲလၢာ်မ့ၢ်နီၤ. လၢသုးမီၤစိရိၤကမၤဝဲဒၣ်တၢ်ဃုထၢဘျီဝဲအံၤန့ၣ် သုတပၣ်ဃုာ်ပၣ်ဂီၢ် ပှၤတဘၣ်လဲၤမၤဝဲဒၣ် အဝဲထီဘူၣ်ထီထံၣ်သုးမီၤစိရိၤနီတဖုတဂ့ၤ. ပှၤလၢလဲၤထီၣ်ထံၣ်ထီဘူၣ်ဒီးသုးမီၤစိရိၤတၢ်ကရၢကရိနီၤ ကၠိသရၣ်မတၤလၢကသံၣ်သရၣ်မတၤလၢဘၣ်ထွဲဘၣ်ဃးဒီးသုးမီၤစိရိၤခဲလၢာ်, ဘၣ်ထွဲဘၣ်ဃးဝဲဒၣ်လၢဖၣ်ပူၣ်တၢ်ပၢဟီၣ်ကဝီၤလၢဘူၣ်သိၣ်ကီၢ်ဆၣ်ပူၤခဲလၢာ်ခဲဆ့ ဒီးတၢ်လီၢ်အါတီၤန့ၣ် လၢသုးက့ယဲၢ်တၢ်ပၢဒီတဘ့ၣ်အပူၤန့ၣ်နီၤ လၢအမ့ၢ်ဝဲမုၢ်တြီၤကီၢ်ရ့ၣ်ဒီတဘ့ၣ်အပူၤန့ၣ် မ်သုးမီၤစိရိၤအပှၤသ့ၣ်တဖၣ်န့ၣ် ကဘၣ်ဟးထီၣ်ဝဲခဲလၢာ်န့ၣ်နီၤ. သုးမီၤအဝဲဒၣ်မ့ၢ်ဝဲဒၣ် အဝဲ KNLA သုးက့နီၣ်ဂံၢ်ယဲၢ်မုၢ်တြီၤကီၢ်ရ့ၣ် အတၢ်ဘိးဘၣ်ရၤလီၤဝဲဒၣ် လၢပသ့ၣ်ညါဘၣ်ဝဲလၢတၢ်ကစီၣ်အါတီၤ လီၤစ့ၢ်ကီးလၢပယီၤတၢ်ကစီၣ်မ့ၢ်ဂ့ၤ ကညီတၢ်ကစီၣ်မ့ၢ်ဂ့ၤ ဒီးကညီမၤတၢ်ကစီၣ်လၢသန့သ့ၣ်တဖၣ်လၢ အဝဲတၢ်ကစီၣ်ဝဲၤကျိၤသ့ၣ်တဖၣ်ပာ်ဖျါထီၣ်ဝဲအိၣ်ဝဲဒၣ်လံစ့ၢ်ကီးန့ၣ်လီၤ. ဒီးသုးမီၤစိရိၤန့ၣ် အဝဲဒၣ်တနံၤန့ၣ်မ့ၢ်ဝဲဒၣ်စ့ၢ်ကီးဝဲဒၣ်အဝဲသ့ၣ်မုၢ်နံၤလၢအမ့ၢ်ဝဲဒၣ်မီၤစိရိၤမၤန့ၢ်တၢ်သဘျ့ လၢအဲကလံးဟ့ၣ်လီၤက့ၤဝဲနီၤ လၢပှၤကိးဂၤဒဲးအဂီၢ်ဒီး ဖဲလၢ ပတၢ်တဲလၢဖုၣ်န့ၣ် ကီၢ်လါဒိးန့ၢ်က့ၤတၢ်သဘျ့လၢအဲကလံးအစုပူၤ ဖဲအဲကလံးဟဲပၢတၢ်နီၤ Britain ဟဲပၢတၢ်ဆူမ့ၢ်ဂ့ၤ ယပၣ်ဟဲပၢ အဲကလံးပၢတၢ်ဝံၤဒီး ဖဲန့ၣ်ပသ့ၣ်ညါဘၣ်လၢပှၤလၢလဲၤမၤလဲၣ်သးန့ၣ် မ့ၢ်ဒၣ် အောင်ဆန်း မ့ၢ်ဧါ, ခီဖျိပှၤကညီန့ၣ် လဲၤဒၣ်အီၤသနာ်က့န့ၣ် လၢတၢ်ဂ့ၢ်တၢ်ကျိၤကလုာ်ကလုာ်အဖီခိၣ်ဒီး ထံဖဲပတဲတၢ်ကတိၤလၢဖုၣ်န့ၣ် ကီၢ်ပယီၤမၤန့ၢ်တၢ်သဘျ့ဝံၤအလီၢ်ခံတနံၤညါအံၤန့ၣ် မ့ၢ်ဝဲဒၣ်တၢ်မၤလၤကပီၤဝဲမုၢ်နံၤ, ဒီးပထံၣ်ဘၣ်ဝဲစ့ၢ်ကီးလၢသုးမီၤစိရိၤသ့ၣ်တဖၣ်န့ၣ် ပျၢ်ထီၣ်ဝဲဒၣ်ပှၤဃိာ်ဖိဒီဒူၣ်နီၤနီၤ, ပျၢ်ထီၣ်ဝဲဒၣ်ပှၤဃိာ်ဖိန့ၣ် ဒ်အပူၤကွံာ်ဒ်လီၤဆီဒၣ်မ့ၢ် NLD နီၤ အပှၤလၢလၢမ့ၢ် အောင်ဆန်းစုကြည် အပှၤသ့ၣ်တဖၣ်လၢအမ့ၢ်ဝဲဒၣ် သူရအောင်ကို ဂီၤဒၣ် သူရအောင်ကို အသးနံၣ် 70 ဘျဲၣ်လံမ့ၢ်နီၤ, ပှၤဝဲဘၣ်တၢ်ပာ်လီၤလၢဃိာ်ပူၤတၢ်သိၣ်တၢ်သီလၢညါ 12 နံၣ်ဘၣ်ဆၣ်သနာ်က့န့ၣ် ခဲခဲန့ၣ် ဘၣ်တၢ်ထုးထီၣ်က့ၤအီၤလံ ဘၣ်တၢ်ထုးထီၣ်က့ၤအီၤဒီးတၢ်က့ၤဆၢလၢဟံၣ်လီၤသနာ်က့န့ၣ် မီၤစိရိၤသ့ၣ်တဖၣ်အဂဲၤလိာ်ကွဲလံမ့ၢ်နီၤ, အခီပညီန့ၣ် ပှၤသ့ၣ်တဖၣ်ပှၤတပာ်ထီၣ်မးဘၣ် တၢ်သးပှၢ်သံ 70 ဘျဲၣ်န့ၣ် လဲၤပာ်ထီၣ်ပူၤ နထူတ့ၢ်နယီၢ်တ့ၢ်အသံဖးယံာ်လံတသံဘၣ်မ့ၢ်နီၤ, ခီဖျိပှၤပာ်ဝဲသ့ၣ်လီၢ်ကကနၤနၤလီၤ, ပာ်ဝဲဒၣ်ကကနၤနၤလီၤ, စုကြည် န့ၣ်သ့ၣ်န့ၣ် တသံနီတဘျီဘၣ်, တၢ်လၢ အောင်ဆန်းစုကြည် န့ၣ် ဒီပုၢ်ဒီဝဲၢ်နီၤ အတအီၣ်မ့ၤလၢကီၢ်ပယီၤပူၤ အမၢလီၤအီၣ်တၢ်လီၢ် မၢလီၤအီၣ်တၢ်လၢ ကီၢ် England လၢ ready made အပတီၢ်ညါနီၤ, လၢညါယဃုကွၢ်ဝဲအဂ့ၢ်အကျိၤန့ၣ် အဝဲန့ၣ် အကျါထဲန့ၣ်ညါနီၤ, အဃိတၢ်န့ၣ် အဝဲဒၣ်မ့ၢ်ဒၣ်ပယီၤမုၣ်တဂၤလၢအလဲၤဒိးစါလီၤအသးဆိကတၢၢ်လၢကီၢ်အဲကလံးပူၤလီၤမ့ၢ်နီၤ, အဝဲန့ၣ်အီၤဒ်န့ၣ် အရှင်းလီၤ, အဝဲန့ၣ် အဝဲအတၢ်ဖံးတၢ်မၤခဲလၢာ်လီၤ ဒီးသုးမီၤစိရိၤန့ၣ် တလီၤဆီထီၣ်နီတမံၤဘၣ် ဒီးအဝဲမ့ၢ် online မတၤလဲၣ်န့ၣ် ဒီးလၢအမဲာ်ညါန့ၣ် တကးဘၣ်မဲာ်ညါန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်ဟ့ၣ်လၤဟ့ၣ်ကပီၤဝဲဒၣ်မူဝဲအံၤန့ၣ် ပှၤလၢလဲၤထီၣ်ဝဲဒၣ်န့ၣ် ပၣ်ဃုာ်ဝဲဒၣ်ဒီး KNU အကရၢခိၣ် အဖိမုၣ်မ့ၢ်နီၤ, အကစၢ်န့ၣ်လဲၤဝဲတဘူၣ်ဘၣ် မဲာ်ဆှးဝဲမၢဝဲဒၣ်အဖိမုၣ်, အဖိမုၣ်န့ၣ်လဲၤဟံးန့ၢ်အီၤတၢ်လၤကပီၤမ့ၢ်နီၤ, လဲၤဟံးန့ၢ်ဝဲတၢ်လၤကပီၤလၢ မီၤစိရိၤဟ့ၣ်လီၤဝဲမ့ၢ်နီၤ, ခီဖျိပကညီကီၢ်စဲၣ်ပူၤန့ၣ် တၢ်ထူးတၢ်တီၤတအိၣ်ဘၣ်မ့ၢ်နီၤ, ပဘၣ်ဆါဃုာ်ဆါဘျၣ် ဒီးပဘၣ်လံၣ်အီၣ်လီအီၣ် ဒီးပဘၣ်လံၣ်အီၣ်ကမျၢၢ် ဒီးပဘၣ်သူၣ်ထီၣ်ဟံၣ်ဃီသ့ၣ်တဖၣ်လၢအယီၤဘျၣ်မ့ၢ်နီၤ, အဃိတၢ်ဒီး အဝဲပတဒိးန့ၢ်ဘၣ်တၢ်ထူးတၢ်နါဘၣ်, အဝဲသ့ၣ်တဒိးန့ၢ်ဘၣ်အထူးအနါဘၣ်ဒီး ဘၣ်လဲၤဟံးဝဲလၢသုးမီၤစိရိၤအိၣ်မ့ၢ်နီၤ, တၢ်ဖးနးသံညါမ့ၢ်နီၤ, အဝဲ တၢ်ဒိသူၣ်ဒိသးလၢအပှၤကလုာ်ဒီတကလုာ်အဖီခိၣ်န့ၣ် တဆိကမိၣ်ဝဲဘၣ်, မ့ၢ်တဲဒ်န့ၣ်န့ၣ် တဲဝဲဒၣ်ဘၣ်ဒိတၢ်န့ၣ်, အဃိန့ၣ် ဘၣ်ဒိလၢအဘူးအတံၢ်န့ၣ်ဘၣ်ဒၣ်လီၤ, ဘၣ်ဒိပှၤကလုာ်ဒီတကလုာ်အလၤကပီၤန့ၣ် အဝဲသ့ၣ်တဆိကမိၣ်ဘၣ်နီၤ, အကြၢးတၢ်ကတိၤဝဲလီၤမ့ၢ်နီၤ, ဘၣ်မနုၤအဃိလဲၣ် ပခိၣ်ပနၢ်လၢတကြၢးတဘၣ်ဘၣ်ဒ်န့ၣ် နကဘၣ်တဲအဝဲလၢတကြၢးတဘၣ်ဘၣ်လီၤ, နကဆွံဂ့ၤဒီး နကမၤဂ့ၤဒီးနာ်ဂ့ၤသ့ၣ်န့ၣ် အခိၣ်သၣ်ဆူၣ်ဝဲထီၣ်တန့ၢ်လၢၤဘၣ်မ့ၢ်နီၤ, အဃိတၢ်န့ၣ်မ့ၢ်နီၤ, အဝဲဒၣ်ခိၣ်သၣ်ဆူၣ်ဝဲထီၣ်တန့ၢ်လၢၤဘၣ်, အဝဲ နးတချုးလီၤ အဝဲလဲၤဟံးဝဲ, ဒီးမ့မ့ၢ်လၢနီၢ်ကပီၤထူအီၤဒုန့ၣ် အဝဲန့ၣ်ဘၣ်ဃးလၢ PC ဒု အဝဲကြၢးဝဲဘၣ်ဝဲလီၤမ့ၢ်နီၤ, ဒီးတၢ်လၤကပီၤန့ၣ် ဘၣ်မနုၤဃိလဲၣ်န့ၣ် ခီဖျိလၢအဝဲသ့ၣ်န့ၣ် အဝဲဒိးပၢသးလၢသုးမီၤစိရိၤလိၤလိၤလံ, ဒီးဘၣ်ထွဲဘၣ်ဃးဒီးသုးမီၤစိရိၤလံ, ဒီးမီၤဆ့ၣ်သူးစ့ၢ်ကီးလဲၤဒိးန့ၢ်ဘၣ်ဝဲနီၤ, ကြၢးစ့ၢ်ကီးလီၤ ဘၣ်မနုၤဃိလဲၣ် ပတဲလၢကြၢးသ့လဲၣ်န့ၣ် ခီဖျိလၢအဝဲသ့ၣ်မ့ၢ်ဝဲဒၣ်သုးပၢၤကီၢ်ဆၢ ပယီၤသုးပၢၤကီၢ်ဆၢလိၤလိၤအဃိန့ၣ် သုးမီၤစိရိၤဟ့ၣ်လီၤအဝဲသ့ၣ်တၢ်လၤတၢ်ကပီၤဒီးကြၢးဝဲဒၣ်တၢ်လၤကပီၤဝဲလီၤ, အဝဲဒၣ် ဘၣ်မနုၤဃိလဲၣ် အဝဲသ့ၣ်ဘၣ်ထွဲဘၣ်ဃးဝဲဒီးသုးမီၤစိရိၤ, ဒီး PC န့ၣ်ဘၣ်ထွဲဘၣ်ဃးဒီးသုးမီၤစိရိၤ, ဒီးတၢ်ကရၢကရိလၢအဂၤသ့ၣ်တဖၣ်စ့ၢ်ကီးလၢလဲၤဃုဝဲန့ၣ် ဘၣ်ထွဲဘၣ်ဃးသုးမီၤစိရိၤ, သုးမီၤစိရိၤကဟုကယာ်ဝဲသ့ၣ် ဒီးဒုးအိၣ်ထီၣ်န့ၢ်က့ၤဝဲသ့ၣ်တၢ်ကရၢကရိမ့ၢ်နီၤ, အဃိသတးဒီးန့ၣ် အဝဲသ့ၣ်ကြၢးဝဲဘၣ်ဝဲလီၤ ဒီးတၢ်လၤကပီၤန့ၣ် တၢ်ဂ့ၢ်ကီတအိၣ်ဘၣ်ဝဲန့ၣ် ရှဲရှဲဖိလီၤ. ဘၣ်မနုၤအဃိလၢတၢ်ကဒိခိၣ်အဖိမုၣ်ဒၣ်လဲာ်နီၤ KNU န့ၣ် မ့ၢ်အဝဲန့ၣ် လၢကရၢတဖျၢၣ်အမံၤဖီခိၣ်န့ၣ် ဘၣ်ဒိစ့ၢ်ကီးပှၤကလုာ်ဒီတကလုာ်အလၤကပီၤ, ဟးဂီၤစ့ၢ်ကီးသုးသ့ၣ်လၤကပီၤခဲလၢာ်န့ၣ်နီၤ တကြၢးတဘၣ်ဝဲဘၣ်နီၤ. အဃိသတးဒီးအဝဲန့ၣ် KNU န့ၣ် လီၤလီၤဆဲးန့ၣ် ပမ့ၢ်တဲလၢ Karen Never Union မ့ၢ် United န့ၣ် အတကမၣ်နီတစဲးဘၣ် အဘၣ်လိၤလိၤလီၤ. တၢ်ဂ့ၢ်ဝဲန့ၣ် စးလၢ KNU တၢ်ကရၢကရိစးထီၣ်သးသီသီဂၤန့ၣ် ကညီဒီကလုာ်စၢဖှိၣ်ကရၢခါန့ၣ် ဖဲန့ၣ်အခါန့ၣ် ပယီၤအဝဲဒၣ် သန်းရွှေ ခင်ညွန့် န့ၣ်တဲဝဲလံ သုကညီအံၤကမ့ၢ်ဒၣ် Karen Never Union ပမ့ၢ်တဲဘၣ်ဒိအံၤပှၤ အဃိလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဖိလံၤသ့ၣ်တဖၣ်န့ၣ် ကလဲၤပၢလဲၤဆှၢအီၤလၢကျဲဒ်လဲၣ်. နံၣ်လၢကဟဲသ့ၣ်တဖၣ်အံၤ ဒီတနံၣ်ကျၢၤန့ၣ် တၢ်လၢကလဲၤထီၣ်လဲၤထီန့ၣ် အတဖျါသးနီတမံၤဘၣ်. အကအိၣ်ဝဲဒၣ်လၢ ပတဘၣ်ဆိကမိၣ်တၢ်လၢပှၤသ့ၣ်တဖၣ်အဂီၢ်လၢၤ ဒီပုၢ်ဒီဝဲၢ်မ့ၢ်နီၤ. ကမ့ၢ်ဒၣ်လၢသူၣ်ဘီၣ်သးစၢ်လၢခံသ့ၣ်တဖၣ်န့ၣ် ပကြၢးနာ်လီၤက့ၤပသးဒီးပကကြၢးကတဲာ်ကတီၤထီၣ်က့ၤ လၢအဆိလၢအချ့, အဃိတၢ်န့ၣ် ကတဲာ်ကတီၤလၢအဆိလၢအချ့, ပှၤစှၤဂၤလၢကအိၣ်လၢအဂီၢ်လီၤ. တၢ်သ့ၣ်တဖၣ်တၢ်ကျဲၤန့ၣ်မ့ၢ်နီၤ နကွၢ်ကွၢ်အဝဲ ကဲဝဲတၢ်လီၤရၢၢ်လီၤစၢၢ်တခါမ့ၢ်နီၤ. လၢကျိၤလၢကၤန့ၣ် ကမၤဃုမၤလံၣ်မၤဘျၢဝဲဘၢဝဲသ့နီၤ တပာ်ဖျါလၢ social media သနာ်က့န့ၣ် တၢ်လံၣ်တၢ်လီန့ၣ် အဝဲဒၣ် တၢ်လၢကဆီပှၢ်ယီၢ်လီၤကမျိၤန့ၣ် နးမ့ၢ်နီၤ. အဃိန့ၣ် ပှၤသးပှၢ်နာ်က့ အတၢ်စံးတၢ်ကတိၤန့ၣ် ပဘၣ်နာ်ဖဲဘၣ်အံၤလီၤ ဒီပုၢ်ဒီဝဲၢ်မ့ၢ်နီၤ. ပှၤသးပှၢ်န့ၣ် ကမံမီၢ်ဂီၤဖိသၣ်ထံၣ်လၢအမဲာ်မ့ၢ်နီၤ. ပှၤသးပှၢ် 85 နံၣ်တဂၤဒီး ဖိသၣ် 25 နံၣ်တဂၤန့ၣ် နမ့ၢ်ယီၤဘၣ်ဘုသးတဂၤယဲၢ်ဖိဒ်သိးသိးန့ၣ် တၢ်သးပှၢ်တဂၤန့ၣ် ကဘၣ်နာ်, အီၣ်မ့ၤလၢမဲာ်ညါနာ်က့သ့ၣ်ဂ့ၤန့ၣ် အီၣ်မ့ၤလၢမဲာ်ညါ သးမ့ၢ်တဆးလၢဖိလံၤလီၢ်ခံအဂီၢ်န့ၣ် ကဲထီၣ်တၢ်ကလီကလီလီၤ. ပှဲၤထီၣ်ကလီတၢ်ဟးလီၢ်လီၤ. အဃိတၢ်န့ၣ် ဒ်အဝဲဒၣ်ပဘၣ်ဒိသူၣ်ဒိသးဘၣ်ကွၢ်ထံတၢ်အိၣ်သးမ့ၢ်နီၤ. အဃိတၢ်န့ၣ် ခိၣ်နၢ်လၢအဂ့ၤဒ်အိၣ်ဒီဒူၣ်ဒံး လၢပကညီဖိကျါ လၢပ KNU ကျါန့ၣ်အိၣ်ဒီဒူၣ်, တဘၣ်အဝဲသးဟးဂီၤလၢ KNU တဖျၢၣ်အမံၤဒီး အဝဲလၢပှၤတဂၤတၢ်ဖံးတၢ်မၤအဖီခိၣ်ဒီး သနာ်က့တၢ်လၢမၤတ့ၢ်ဝဲအဘူးအလဲသ့ၣ်တဖၣ်ဒီး ကမ့ၢ်ဝဲတၢ်လၢအဂ့ၤလီၤမ့ၢ်နီၤ. လၢအပူၤကွံာ်ဒီးကခးဘၣ်ပယီၤ ကဒုးဘၣ်ပယီၤ ကလဲၤဘၣ်သးလၢအဂ့ၤကျိၤမ့ၢ်နီၤ. သနာ်က့ဒီးခဲခဲဒုးလၢကြၢးလၢအိၣ်ဘှံးလၢကဘၣ်အိၣ်ဘှံးဝဲလီၤ. အဝဲ ခိၣ်ဆူၣ်ထီၣ်န့ၢ်မနုၤန့ၣ်လၢၤဘၣ်. အဃိတၢ်န့ၣ် အဝဲတၢ်ဂ့ၢ်တၢ်ကျိၤဝဲထံၣ်အီၤဒ်န့ၣ် အဝဲဒၣ် ပသ့ၣ်ညါဝဲဒူပျၢ်ယၤကီၢ်ရ့ၣ်ခိၣ်လီၢ်လံၤလၢအမ့ၢ် ရွှေမောင် စ့ၢ်ကီးဟ့ၣ်ထီၣ်ဝဲလံာ်ဟ့ၣ်ယုၢ်မ့ၢ်နီၤ. လၢဟ့ၣ်ထီၣ်ဝဲလံာ်ဟ့ၣ်ယုၢ်လၢတဲဝဲဒၣ် KNU သုတဒုးအိၣ်ထီၣ်တၢ်ဒုးတဂ့ၤ တဲဝဲဒၣ်နီၤ. ဃ့ကညးဝဲစ့ၢ်ကီးဒီးပယီၤစ့ၢ်ကီး အဝဲန့ၣ်အီၤဒ်န့ၣ် အဝဲသ့ၣ်အီၤဒီး တၢ် အဝဲ နလဲၤပာ်လၢ အဝဲဒၣ်မၢလၢ စစ်မှုထမ်းဟောင်း န့ၣ်လံမ့ၢ်နီၤ. ဘၣ်မနုၤပှၤရဲၣ်န့ၣ်အီၤဒ်န့ၣ် ပကတဲလဲၣ် အဝဲကြၢးလၢကအိၣ်လၢတၢ်အိၣ်ဘှံးအလီၢ်လံမ့ၢ်နီၤ. ကဃုဝဲတၢ်သန့ၤတၢ်အိၣ်ဘှံးအလီၢ်မ့ၢ်နီၤ. ကျိၣ်စ့ဒီဒူၣ်ဒီး ပမ့ၢ်ဘၣ်သးအိၣ်ဘှံးပခီဃီ ယိၤကီၢ်ပပှ့ၤဟီၣ်ခိၣ်ပအိၣ်အ့စ့ဝံၤလီၤ. ပတမ့ၢ်တဘၣ်ပာ်တဲာ်တၢ်ကရၢကရိဘၣ်န့ၣ်မ့ၢ်နီၤ. အဃိတၢ်န့ၣ် အဝဲသ့ၣ်အီၤဒ်န့ၣ် ကြၢးလၢလဲၤအိၣ်လၢ အဝဲ ပတဲယၤလဲၣ်လၢတၢ်ထုကဖၣ်ဒၢးမ့ၢ်လဲၤအိၣ်လၢကဲလၢတၢ်ဘူၣ်တၢ်ဘါကစၢ်လံမ့ၢ်နီၤ. ခီဖျိလၢ အဝဲသးပှၢ်လံအဃိန့ၣ် နဘၣ်ဂံၢ်ဖဲမ့တမ့ၢ်အဖးအံၤလံစီဆှံယဲန့ၣ်လီၤမ့ၢ်နီၤ. အဃိတၢ်န့ၣ် လၢထံရူၢ်ကီၢ်သဲးန့ၣ် ကသူအီၤန့ၣ် အခီပညီတအိၣ်လၢၤဘၣ်. အဝဲလဲၤလၢဖဲယါတယါလါလံဘၣ်ဒ်န့ၣ် ပကတဲသးလီၤဘှံးသးလီၤတီၤလၢာ်လံမ့ၢ်နီၤ. အဃိတၢ်န့ၣ် တၢ်လၢ ပဟ့ၣ်သခူထီၣ်ဝဲဒၣ်ပသူၣ်ဘီၣ်သးစၢ်ခံလၢပအဲၣ်တၢ်ဒုးတမ့ၢ်ဘၣ်မ့ၢ်နီၤ. လၢတၢ်ဒုးကကတၢၢ်အဆိအချ့အဂီၢ်န့ၣ် တၢ်ကမၤဆၢတဲာ်အီၤဒ်လဲၣ်န့ၣ် ပဟ့ၣ်ဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢအဂုာ်ကျဲးစၢးဒၣ်လၢတၢ်သဘျ့ကန့ၢ်ချ့လံအဂီၢ်, တမ့ၢ်လၢပှၤလၢအိၣ်တ့ၢ်တၢ်မၤယံၤတၢ်သ့ၣ်တဖၣ်အဂီၢ်တမ့ၢ်ဘၣ်. အဃိတၢ်န့ၣ်န့ၣ်လီၤ. တၢ်လၢပစံးပတိၤန့ၣ်မ့ၢ်နီၤ, တမ့ၢ်လၢပစံးတၢ်ဒုးဒီး ပှၤဒုးမးဒီးပခးပတဲဘၣ် ခီပညီတအိၣ်ဘၣ်တၢ်ဂ့ၢ်ဝဲန့ၣ် တၢ်လၢတၢ်ကစီၣ်သန့န့ၣ် ဒီပုၢ်ဒီဝဲၢ် ဟီၣ်ခိၣ်ဒီဖျၢၣ်န့ၣ် တဲတလၢာ်ဘၣ်, တမ့ၢ်ထဲလၢ အဝဲဒၣ် တၢ်လၢပှၤကညီန့ၣ် လူမှုရေး ဘာသာရေး စီးပွားရေး မ့ၢ်မုၢ်ကျိၤဝဲၤကွာ် တၢ်ဘူၣ်တၢ်ဘါမ့ၢ်ဂ့ၤ ထံရူၢ်ကီၢ်သဲးမ့ၢ်ဂ့ၤ ပှၤဂ့ၢ်ဝီမ့ၢ်ဂ့ၤ ဟီၣ်ခိၣ်တၢ်အိၣ်သးမ့ၢ်ဂ့ၤ နတဲတလၢာ်ဘၣ်တၢ်ကစီၣ်န့ၣ် ဘၣ်သးတဲန့ၣ် အဃိတၢ်လၢတၢ်အိၣ်သးဝဲအဖီခိၣ် တၢ်သန့ၤသးတၢ်ကဲထီၣ်သးလၢပထံလီၢ်ကီၢ်ပူၤန့ၣ် နာ်ဝဲလၢပကမျၢၢ်သ့ၣ်တဖၣ်လၢ တနံၤဒီးတနံၤကဘၣ်ဆိကမိၣ်တၢ်သ့ၣ်တဖၣ်မ့ၢ်နီၤ, မ့ၢ်တၢ်ကဖံးအီၣ်မၤအီၣ်ဘၣ်က့ၤဒ်လဲၣ် ကဘၣ်မၤဒ်လဲၣ်, တၢ်မုာ်တၢ်ခုၣ်အိၣ်နာ်က့သ့ၣ်ဂ့ၤ တၢ်မုာ်တၢ်ခုၣ်န့ၣ် အိၣ်လၢမတၤဒုကရၢၢ်ဝဲလီၤ, အိၣ်လၢပှၤလၢအလဲၤထိဝဲ စုပနီၣ် NCA သ့ၣ်တဖၣ် ဟံၣ်ကရၢၢ်ပူၤလီၤ. တၢ်မုာ်တၢ်ခုၣ်တအိၣ်လၢကမျၢၢ်ဟံၣ်ကရၢၢ်ပူၤဘၣ် ဒီပုၢ်ဒီဝဲၢ် တၢ်လၢပှၤမၤတၢ်မုာ်တၢ်ခုၣ် အပျ့ကါယဲၢ်စ့ယဲၢ်ခဲခဲအံၤန့ၣ်မ့ၢ်နီၤ, ဒ်န့ၣ်အသိးစ့ၢ်ကီးလီၤ လၢညါန့ၣ် အဝဲ တဲဝဲဒၣ်မ့ၢ် အောင်ဆန်းစုကြည် ခံနၤအံၤတဲ democracy န့ၣ် အိၣ်ဝဲလၢ အောင်ဆန်းစုကြည် ဟံၣ်ကရၢၢ်ပူၤလီၤ. ကီၢ်ပယီၤဒီတဘ့ၣ်ပူၤန့ၣ် democracy န့ၣ် အိၣ်လၢ အောင်ဆန်းစုကြည် ဟံၣ်ကရၢၢ်ပူၤ တအိၣ်လၢကမျၢၢ်တၢ်ပၢဖီခိၣ်ဘၣ်. ဒ်န့ၣ်အသိးလီၤ ဖဲတၢ်မၤဝဲဒၣ် တၢ်ပတုာ်တၢ်ခးဆၢကတီၢ်ဒၣ် တၢ်လဲၤထီၣ်လဲၤထီလဲၤထီၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ အိၣ်လၢ သုးအဝဲအိၣ်လၢခိၣ်နၢ်သ့ၣ်တဖၣ်ဟံၣ်ကရၢၢ်ပူၤလီၤ. တၢ်လၢတၢ်မုာ်တၢ်ခုၣ်န့ၣ် လၢကမျၢၢ်တၢ်ပၢတၢ်ဆှၢအလီၢ်န့ၣ် တၢ်ဂၢၢ်တၢ်ကျၢၤတအိၣ်နီတခါဘၣ်. အဃိတၢ်န့ၣ် နနီၢ်ကစၢ်တၢ်ပၢသးမ့ၢ်တအိၣ် နတၢ်ပၢတၢ်ပြးမ့ၢ်တအိၣ် တၢ်တခူသးမ့ၢ်တအိၣ်ဘၣ်န့ၣ် တၢ်ဂၢၢ်တၢ်ကျၢၤတအိၣ်ဘၣ်န့ၣ် မုၢ်တနံၤန့ၣ် ကဲထီၣ်သးဒ်လီၤ. အဃိတၢ်န့ၣ် အဝဲခဲခဲအံၤဒ်ပတဲတ့ၢ်အသိးလီၤ သုးက့ဃုဒုးထီၣ်မၤန့ၢ်ဝဲ တၢ်စခါန့ၣ်လီၤလံ ဒီးသုးက့စ့ဝါထီၣ်ဝဲလၢန့ၣ်လံ ဒီးပှၤသ့ၣ်တဖၣ်ဒီးအဝဲပကတဲလၢ KNLA မ့ၢ် KTLA မ့ၢ် ကညီသုးပာ်ဖှိၣ်သ့ၣ်တဖၣ်မ့ၢ်နီၤ တၢ်လၢ သုးမုၢ်ဒိၣ်သ့ၣ်တဖၣ်န့ၣ် ပဃုသ့ၣ်ညါတၢ်ဂ့ၢ်တၢ်ကျိၤန့ၣ် အတၢ်ပာ်သကိးတၢ်မၤသကိးန့ၣ်အိၣ်လီၤ လၢတၢ်ဒုးတၢ်ယၤဒုးယၤ တၢ်လၢဒုးယၤတပၢပြး တၢ်လၢပၢပြးတပၤန့ၣ်လီၤ ပၢပြးတပၤန့ၣ် အဝဲ ဖျါတဆဲဘၣ်ဒီးပှၤလၢ တခီတၢၤတၢ်တဒူၣ်ဒီးတဒူၣ်ဒီးတၢ်စံးတၢ်ကတိၤအဖီခိၣ်န့ၣ် ကဲထီၣ်ဝဲကမျၢၢ်တၢ်သးဒ့ဒီး တၢ်နီၢ်နီၢ်တခီန့ၣ် တၢ်ဒုးအမဲာ်ဖံးခိၣ်န့ၣ် ပမ့ၢ်က့ၤကွၢ်န့ၣ် အဝဲဒၣ် တၢ်အိၣ်သးန့ၣ် ခဲခဲန့ၣ်နီၤ လၢယဃုသ့ၣ်ညါယၤတဂၤန့ၣ် ပမ့ၢ်ကွၢ်ဒီးမဟါက DKBA န့ၣ် အဝဲတဂၤန့ၣ် တဲကရီတဲဒၣ်ဒီး ဘၣ်ဒိအသမုၣ်သကိးအလၤကပီၤအိၣ်ယဲ အသမုၣ်သကိးလၢအဒုးစၢၤတၢ်လၢခဲအံၤလဲၤဃုာ်က့ၤဃုာ်ဒီး KNLA KTLA န့ၣ်အိၣ် ယသ့ၣ်ညါလီၤတံၢ်လီၤအိၣ် တနီၤ ဒီးတနီၤန့ၣ် အိၣ်လၢ BGF အိၣ်ယဲ တနီၤန့ၣ် မၤသကိးတၢ်ဒီးပှၤတဲကနၣ်တမုာ်အိၣ်ယဲ KNU အကျါစ့ၢ်ကီးယဲန့ၣ်လီၤ KNLA အကျါစ့ၢ်ကီးန့ၣ် ကကန့ၣ်လီၤ KTLA အကျါဒၣ်လဲာ်န့ၣ် အအိၣ်ဒံးလီၤခဲကဲန့ၣ် မ့ၢ်နီၤ အဝဲဒ်ဒ်န့ၣ် လၢအဒုးသကိးမၤသကိးတၢ်တဖှိၣ်ဃီလၢလဲၤတဖှိၣ်ဃီန့ၣ်အိၣ် လၢအမၤသးတအဲၣ်ဒိးမၤဃုာ်သးဘၣ်, ဘၣ်သးမၤလၢကစၢ်ဘျုးန့ၣ် အအိၣ်စ့ၢ်ကီးလီၤ. အဃိသတးန့ၣ် ပမ့ၢ်ကိးလၢတၢ်ကရၢကရိတဖုဒီးတဖုအမံၤန့ၣ် အကဘၣ်ဒိစ့ၢ်ကီးလီၤ. Peace Council နာ်က့သ့ၣ် လၢအမၤသကိးတၢ်ဒီးအိၣ်ဒီးယ့ၤ, လၢအမၤစံးဘှါဟံဒီးအိၣ်ယ့ၤ. အဃိသတးန့ၣ် တၢ်တခါအံၤတၢ်ဖးကိးတခါညါ မ့ၢ်နီၤ. အဃိသတးန့ၣ် ပမ့ၢ်က့ၤကွၢ်လၢသုးမီၤစိရိၤဟ့ၣ်လီၤဝဲတၢ်လၤတၢ်ကပီၤတနံၤညါအံၤန့ၣ် KNU ဘၣ်တၢ်ပာ်ပနီၣ်အနံၣ်ပှဲၤပှဲၤ ကရၢခိၣ်ဒီတဂၤမးန့ၣ် လဲၤထိၣ်သတြီၤသးဒီးတၢ်ဟ့ၣ်ဖိတခါလၢ ကရၢလၢအလီၤဖးဒီးအီၤသ့ၣ်တဖၣ်အပတီၢ်လီၤန့ၣ် အဝဲန့ၣ် ကြၢးမၤဂ့ၤထီၣ်က့ၤထဲလဲၣ်, ကြၢးဆီတလဲဧါ, ကြၢးအိၣ်လီၢ်လီၢ်ဧါဒ်န့ၣ် ဒိးသန့ၤအသးလၢ အဝဲဒၣ် ကညီခိၣ်နၢ်သ့ၣ်တဖၣ်လၢအတီခိၣ်ရိၣ်မဲတၢ်လၢဖီၣ်ဂၢၢ်ဖီၣ်ကျၢၤဃာ်ဝဲမ့ၢ်နီၤ. နီၢ်နီၢ်န့ၣ် ပဝဲပှၤလၢကီၢ်ချၢန့ၣ် လၢညါပူၤဝံၤန့ၣ် ကွဲးထူဝ့တဲဝဲလၢကစၢ်နီၤ. ပှၤလၢလဲၤကီၢ်ချၢန့ၣ် အတဘၣ်ထွဲဘၣ်ဃးဝဲဒၣ်ဒီးကီၢ်သူလ့ၤ KNU ဘၣ်. သနာ်က့အဝဲသ့ၣ်ဟံးဝဲတၢ်ခွဲးတၢ်ယာ်တၢ်ဝဲန့ၣ် တၢ်လၢ KNU စံးဒၣ်န့ၣ် ကညီဒီတကလုာ်စၢဖှိၣ်ကရၢနီၤ ကီၢ်ပူၤကီၢ်ချၢမ့ၢ်ဂ့ၤ, ကီၢ်ပူၤကီၢ်ချၢစံးဒၣ်န့ၣ် တခီလၢနခီထီၣ်အံၤလၢနကစၢ်ကီၢ်, နကစၢ်တၢ်ပၢဟီၣ်ကဝီၤ ကီၢ်သူလ့ၤတၢ်ပၢဟီၣ်ကဝီၤ နလဲၤအိၣ်နၤအံၤလၢမိၢ်ပံၤန့ၣ် တလၢၤပံၤန့ၣ် နလဲၤအိၣ်လၢတလၢၤကီၢ်စဲၣ်န့ၣ် အဝဲန့ၣ် ကီၢ်ချၢလီၤ. တမ့ၢ်လၢနကီၢ်ပူၤနတၢ်ပၢလၢၤဘၣ်, နတၢ်ပၢမးအဂၢၢ်အကျၢၤတအိၣ်ဝဲ. နဟဲအိၣ်လၢကီၢ်ကၠီၣ်တဲၣ်ဝံၤန့ၣ်ကီၢ်ချၢလီၤ, နဟဲအိၣ်လၢကီၢ်သၢဘ့ၣ်တဘ့ၣ်န့ၣ်ကီၢ်ချၢလီၤ, ကီၢ်လွံၢ်ဘ့ၣ်တဘ့ၣ်န့ၣ်ကီၢ်ချၢလီၤ. အဃိသတးန့ၣ် ပှၤလၢအအိၣ်လီၤစိၤလၢကီၢ်လၢအပူၤလီၤတံၢ်န့ၣ် အိၣ်တၢ်သွၣ်ခိၣ် အဝဲန့ၣ် ပှၤလၢအိၣ်တ့ၢ်ဝဲန့ၣ်သ့ၣ်တဖၣ်န့ၣ် ပှၤလၢအဲၣ်ကလုာ်သံတီၢ်ဟ့ၣ်လီၤသဲးသမူမ့ၢ်ဂ့ၤ, ဒီးပှၤလၢပှၤခူၣ်လီၤတ့ၢ်အီၤသ့ၣ်တဖၣ်န့ၣ် ပှၤလၢကီၢ်ပူၤလၢဆဲးနီၤ သနာ်က့န့ၣ် အဝဲန့ၣ် လၢအပူၤကွံာ်န့ၣ် ပှၤတချုးဟဲကီၢ်ချၢန့ၣ် တဲဝဲပှၤလၢလဲၤလၢထံသကုၤကီၢ်ချၢန့ၣ် သနာ်က့န့ၣ်မ့ၢ်တနီၤမ့ၢ်နီၤ, သနာ်က့န့ၣ် ပှၤအါဂၤတၢ်ထံၣ်တဒ်သိးဘၣ်မ့ၢ်နီၤ. နမ့ၢ်အိၣ်ဒၣ်အံၤတၢ်လၢဆၢကတီၢ်ခဲအံၤန့ၣ် နမ့ၢ်အိၣ်ဒၣ်အံၤလၢအသ့ၣ်တၢ်ပၢတၢ်ဆှၢဖီလာ် အနံၣ်ပှဲၤပှဲၤအံၤန့ၣ် တမ့ၢ်လၢနကလဲၤထီၣ်လဲၤထီတန့ၢ်ဘၣ်. နမၤလိတၢ်ဖဲဒဲကဝီၤပတီၢ်, နမၤလိတၢ်နမ့ၢ်ဖျိထီၣ်တီၤထီကၠိ တီၤဒိၣ်ကၠိ လၢနကစဲးထီၣ် university college လၢပတီၢ်ထီထီနကသုးသးန့ၣ် အဂၤ 100 ကျါမး နကဟဲဘၣ်လၢထံရူၢ်ကီၢ်ချၢအံၤန့ၣ် တဂၤခံဂၤလီၤ. အိၣ်လၢနဘၣ်လံၣ်ဘၣ်လီတၢ်ဘၢၣ်စၢၤဒီး နဘၣ်တဲဆါဂ့ၤ နပှၤကလုာ်တၢ်ဂ့ၢ်တၢ်ကျိၤ နဘၣ်တဲဆါပှၤဆီၣ်သနံး နကဟဲဘၣ်ဒ်န့ၣ်လီၤ. ဖဲတၢ်ခွဲးတၢ်ယာ်အိးထီၣ်သးဆၢကတီၢ်အံၤန့ၣ် ပှၤကညီဖိဟဲဘၣ်က့ၤတနီၤအံၤန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်ဂ့ၤတခါ, သနာ်က့တၢ်ခွဲးတၢ်ယာ်န့ၣ် တနီၤတသူသ့ တနီၤတသူတသ့ဘၣ် အိၣ်စ့ၢ်ကီးမ့ၢ်နီၤ. အဃိန့ၣ် အဝဲတနံၤအံၤဒ်န့ၣ် တၢ်ကစီၣ်ဒ်တတၢအံၤဒ်န့ၣ် မ့ၢ်ဝဲဒၣ်ဘၣ်ဃးလၢသုးက့ဃုတၢ်ဒုးပိာ်ထွဲ ဒီးတၢ်ခံဂၤတခါဒ်မ့ၢ်ဝဲဒၣ် ယနီၢ်တဂၤတၢ်ထံၣ်တၢ်ပာ်ဖျါဒီးတၢ်ပဲာ်ထံနီၤဖးလီၤမ့ၢ်နီၤ. တၢ်နီၢ်နီၢ်တခီဒ်န့ၣ် နၣ်ရံၣ်န့ၣ် တရံးသးဆၢကတီၢ်လီၤ. ဒီးဆၢကတီၢ်န့ၣ် ကြၢးဝဲဒၣ်လၢပကဘၣ်လဲၤသကိးမၤသကိး ဖံးသကိးမၤသကိးလၢအဂ့ၤလီၤ. သနာ်က့ဒီး အဝဲ တနံၤညါအံၤဒ်ပှၤသးဘၣ်ဒိဒီဒိၣ် ပှၤတဲမိၢ်တူတဂၤလဲၤဖဲန့ၣ် ပှၤဆှၢန့ၢ်ယၤတၢ်ဂီၤခါဒီဒိၣ် သနာ်က့န့ၣ် မုၢ်လၢ်တၢ်လၢအအိၣ်လၢာ်တဂ့ၤ ဒီပုၢ်ဒီဝဲၢ်မ့ၢ်နီၤ. အဝဲတဂၤမးမၤတၢ်သ့တမ့ၢ်ဘၣ်မ့ၢ်နီၤ. အဝဲတဂၤမးမၤတၢ်သ့တမ့ၢ်ဘၣ်. သိၣ်ဒူလၢဟ့ၣ်လီၤသးသမူလၢအပူၤကွံာ်ဒီဒူၣ် သရၣ်တပျ့ၤအသုးဖိယိယိတဂၤလၢဟဲကဲသုးတသီခံသီ ပှၤသ့ၣ်တဖၣ်လၢအအိၣ်မူဒံးဖဲန့ၣ်ဂၤတမ့ၢ် အဝဲသ့ၣ်မ့ၢ်အိၣ်မူဘၣ်န့ၣ် အကဂ့ၤန့ၢ်ဒံး ဒီးသိၣ်ဒူလၢခဲကဲဂုာ်ကျဲးစၢးအသ့ၣ်တဖၣ်ခါဆူညါ ကတီခိၣ်ရိၣ်မဲတၢ်ခါဆူညါသ့ၣ်တဖၣ်အံၤန့ၣ် အကဂ့ၤန့ၢ်အီၤန့ၣ်န့ၣ် ပဘၣ်ဆိကမိၣ်ဒ်န့ၣ် အဝဲမ့ၢ်အဝဲအီၤဒီး ဆၢကတီၢ်တုၤလၢလၢကဘၣ်အိၣ်ဘှံးအိၣ်သါလံ အိၣ်ဘှံးအိၣ်သါလၢအဝဲမ့ၢ်နီၤ. ပှၤသံလၢအသံနီၢ်ကီၢ်န့ၣ် နလံၣ် အဝဲဒၣ် နလံၣ်အီၤန့ၢ်, တၢ်လၢပှၤသံန့ၣ် နလံၣ်အီၤန့ၢ်, ပှၤသံလၢတမူန့ၣ် နလံၣ်အီၤဘၣ်ကီဘၣ် တဲဝဲတၢ်ဂ့ၢ်ဝဲန့ၣ်လီၤမ့ၢ်နီၤ. တတိၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် အဝဲ ပှၤတမူန့ၣ် နလံၣ်အီၤတညီ နလံၣ်အီၤညီ, ပှၤသံန့ၣ်လံၣ်အီၤကီ. အဃိသတးန့ၣ် တၢ်လၢအအိၣ်မူဒံးဒီးမၤတံာ်တာ်ဒိၣ်အဖးနးညါမ့ၢ်နီၤ. အဃိန့ၣ် တၢ်ဘျုးလီၤ ဒီပုၢ်ဒီဝဲၢ်ကိးဂၤဒဲးကိးဂၤဒဲးမ့ၢ် တၢ်စံးတၢ်ကတိၤဒီးကထလၢဝဲအခၢၣ်တစဲး ဒီးတဘၣ်ဝဲကိးဂၤဒဲးနၢ်ဘၣ်. သနာ်က့ဒီးမ့ၢ်က့ၤဆိကမိၣ်က့ၤထံထံန့ၣ် မ့ၢ်လီၤမ့ၢ်နီၤ. တၢ်လၢပ ကဲထီၣ်ကညီဖိတဂၤမ့ၢ်ဂ့ၤဒီး ပတလိၣ်အိၣ်ဃူတခီတၢၤတၢ်ဘၣ်. တၢ်တဘၣ်ဘၣ်န့ၣ် ပဘၣ်တဲအီၤလိၤလိၤလီၤ. တၢ်မ့ၢ်ဘၣ်န့ၣ် ဘၣ်တဲအီၤလိၤလိၤလီၤ. မ့ၢ်နီၤ ပမ့ၢ်အိၣ်ဃူတခီတၢၤ ပထံၣ်ပှၤတဂၤတဂ့ၤတဂ့ၤဘၣ်, အဝဲခိၣ်နၢ်ခိၣ်နၢ်မ့ၢ်နီၤ တဂ့ၤဘၣ်ဂ့ၤဂ့ၤဘၣ်ဂ့ၤ, ထံၣ်လၢအဂ့ၤလဲၤလဲၤတသ့စ့ၢ်ကီးဘၣ်. အတၢ်လီၤတူာ်လီၤကာ်န့ၣ် အိၣ်ကိးဂၤဒဲးလီၤ. သနာ်က့လၢအလီၢ်လၢအလီၢ်န့ၣ် ဒ်သိးတၢ်လၢကလဲၤကတဖှိၣ်သးကန့ၢ်အဂီၢ်မ့ၢ်နီၤ. အဃိဒၣ်န့ၣ် အဝဲဒၣ် ဒ်လဲၣ်ဒ်လဲၣ်အီၤဒ်ဒီး သးခုစံးဘျုးဘၣ်ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ လၢသု comment န့ၢ်ယၤဒီးသုဆှၢန့ၢ်ယၤဘၣ်ဃးဒီးသဝီမံၤသ့ၣ်တဖၣ်ဒီး အဝဲဒၣ်တီၤစွါန့ၣ်ဒီး မ့ၢ်ဝဲလ့နီၣ်သဝီ တၢ်ဘျုးဒိၣ်မးမ့ၢ်နီၤ. ဒီးတကးဘၣ်အမဲာ်ညါန့ၣ် ဒီးအဝဲဒၣ်ပပှၤကလုာ်စ့ၢ်ကီး ခဲကဲအံၤလၢသုးက့ယဲၢ် တပၤဒီးထုးထီၣ်တၢ်ကလုၢ်တဲာ်တဲာ်နီၤ ခီဖျိလၢ အဝဲသုးမီၤစိရိၤအပှၤဒီးဘၣ်တၢ်နီၣ်ဟးထီၣ်က့ၤအီၤ ဒီးတကးဘၣ်အမဲာ်ညါန့ၣ် လၢသုးက့ဃုစ့ၢ်ကီး တၢ်ဒုးတၢ်ယၤဆူၣ်ထီၣ်ဝဲဒၣ်တၢ်လီၢ်အါတီၤစ့ၢ်ကီးမ့ၢ်နီၤ လၢပတသ့ၣ်ညါထွဲဘၣ်အိၣ် ဒီးသုးက့တၢစ့ၢ်ကီးတၢ်ဒုးအိၣ်ထီၣ်ဝဲ သုးက့သၢစ့ၢ်ကီးတၢ်ဒုးအိၣ်ထီၣ်ဝဲ သုးက့ခံအဂီၢ်ပူၤတၢ်လၢတၢ်ဒုးအိၣ်ထီၣ်ဝဲ သုးက့လွံၢ်စ့ၢ်ကီးတၢ်ဒုးအိၣ်ထီၣ်ဝဲ ဒီးတယံာ်တမီၢ်ဘၣ်န့ၣ် သုးက့နွံဒၣ်လဲာ်စ့ၢ်ကီးန့ၣ် တၢ်ဒုးကအိၣ်ထီၣ်န့ၣ်နီၤ ပှၤတနီၤသံကွၢ်မ့ၢ်အိၣ်ဧါတအိၣ်ဧါ တဲဒၣ်မ့ၢ်အိၣ်ဧါ အတအိၣ်ဘၣ်ဟီန့ၣ် အဝဲအအိၣ်လီၤမ့ၢ်နီၤ ဒီပုၢ်ဝဲၢ် ယတဲဘူၣ်လီၤမ့ၢ်နီၤ အိၣ်နီၤ အဝဲဘၣ်မနုၤအဃိ ယတဲဘူၣ်ထဲန့ၣ်လီၤမ့ၢ် ယတဲဘၣ်သု အအိၣ်လီၤ ဘၣ်မနုၤအဃိလဲၣ်န့ၣ် ပမ့ၢ်တဲလၢသုးက့နွံဒီတဘ့ၣ်သနာ်က့န့ၣ် တၢ်ရဲၣ်တၢ်ကျဲၤန့ၣ် အအိၣ်သးလီၤမ့ၢ်နီၤ ထဲန့ၣ်လီၤမ့ၢ်နီၤ ဒီပုၢ်ဝဲၢ်သုကနၢ်ပၢၢ်လီၤမ့ၢ်နီၤ ယဘၣ်တဲထဲန့ၣ် အဃိတၢ်န့ၣ် တၢ်ဘျုးကိးဂၤဒဲး အိၣ်ဆူၣ်ချ့ကိးဂၤဒဲးမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. နၤလၢကိးဂၤဒဲး အိၣ်ဆူၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်အီၤတစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိ မ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲး ဒီးခိၣ်နၢ်သရၣ်သမါသ့ၣ်တဖၣ်လၢကဟံးစုနဲၣ်ကျဲပှၤကျဲလၢအဂ့ၤ ဒါလီၤတ့ၢ်န့ၢ်ပှၤကျဲလၢအဂ့ၤသ့ၣ်တဖၣ် လၢကလဲၤထီၣ်လဲၤထီဆူပပှၤကလုာ်အဂီၢ် တၢ်ဘၣ်ဘျုးသ့ၣ်တဖၣ်အဂီၢ်န့ၣ် မ်ကဟံးလိၣ်မၤနၢၤသိၣ်ဃာ်န့ၣ် မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုး ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ. နၤလၢကိးဂၤဒဲး တၢ်ဘျုး.